ပှၤတၢ်လၢခီဖျိတနံၤညါဒီး ဒီပုၢ်ဒီဝဲၢ်နီၤ မိၢ်န့ၣ် Are you okay? On the trees. You can ask for police for fair trees. Yeah, yeah. ကဲ ဟါလၢအဂ့ၤ ဒီပုၢ်ဒီဝဲၢ် တံၤသကိးလၢယအဲၣ်အီၤဒိၣ်ဒီးအဲၣ်ယၤဒိၣ်ကိးဒံကိးဂၤနီၤ, တဟါညါအံၤခီန့ၣ် ပကတဲာ်ကတီၤသးန့ၣ် လၢမုၢ်ဆါလံ ဘၣ်ဆၣ်သနာ်က့န့ၣ် ပဟဲအီၣ်ဝံၣ်မ့ၤ လၢပှၢ်ပူၤ, နကွၢ်ယထၢၣ်ယမီၢ်အံၤ ဆၢဝံၣ်ဒီပုၢ်ဒီဝဲၢ်နီၤ ဂီၤမီၢ်တကိး, ဘၣ်မနုၤလဲၣ် ယတူၢ်လိာ်ခီၣ်ဆၢဝဲယပုၢ်ဒ့, ပကိးလၢပုၢ်ဒ့ဒ့တဂၤ ဟဲက့ၤလၢကီၢ်အမဲရကၤ Alaska နီၤ, အဝဲဒီး အသးမုာ်အိၣ်လၢကဟဲအိၣ်ယၤယ့ဒီပုၢ်ဒီဝဲၢ်နီၤ, အဲၣ်ထံၣ်ဘၣ်ဝဲလၢယတၢ်ဟူးတၢ်ဂဲၤခဲလၢာ်ခဲဆ့လၢ ယလဲၤကွၢ်အီၣ်ထုမ့ၢ်ဂ့ၤ, ယလဲၤခးအီၣ်ဆီမံၤမ့ၢ်ဂ့ၤ, ယလဲၤဒုးအီၣ်ယုၢ်မ့ၢ်ဂ့ၤ, ဒုးအီၣ်ဝံၤမ့ၢ်ဂ့ၤ, အဲၣ်ဒိးဟဲက့ၤအိၣ်ယၤ, အဝဲန့ၣ် ပပၢလီၤဝဲကံလိလါဆံနီၤ, ဘုဘ့ၣ်ဘုသးမ့ၢ်ကပၢၤနီၣ်ဒိန့ၣ် ပတဒွးဒံးဘၣ်, တၢ်တခါန့ၣ်နီၤ, ဒီးယဆိကမိၣ်အိၣ်လၢ Alaska န့ၣ် ဟဲက့ၤပာ်ထီၣ်အခါဆူၣ်တမီၢ်န့ၣ် ယဆိကမိၣ်လၢ အကွၢ်ကီၤလၤသူမုၣ်န့ၣ် ကဘၣ်ဘၣ်မဲာ်တဂၤခံဂၤယ့, အဃိန့ၣ်လၢကွၢ်ကီၤလၤသူမုၣ်ဂ့ၤတမျိုး, ကီၤလၤသူမုၣ်န့ၣ် ကွၢ်နၤကဂ့ၤယၤသၢကီ ကဘၣ်အိၣ် ကဘၣ်အိၣ်, အဃိသတးန့ၣ်နီၤ တဟါညါအံၤ ယကလဲၤတၢ်ဒီးဒီး ပကလဲၤမံဘၣ်လၢပှၢ်ပူၤတသီခံသီ ဒီပုၢ်ဒီဝဲၢ်လဲၤကွၢ်သကိးပိာ်တထံနီၤ, ထဲကွၢ်န့ၣ် နကထံၣ်ဘၣ်ပတၢ်ဟူးတၢ်ဂဲၤလၢပှၢ်ပူၤန့ၣ် သ့ၣ်တဖၣ်န့ၣ်နီၤ, ပအီၣ်ဘၣ်ဒ်လဲၣ် ပအီၣ်ဒ်လဲၣ် ပအိၣ်ဒ်လဲၣ် ပမံဒ်လဲၣ်န့ၣ် ဒီပုၢ်ဝဲၢ် လဲၤကွၢ်သကိးဒ်သိးလၢနလဲၤသကိးတၢ်ဒီးပှၤလီၤ. အဃိသတးန့ၣ် တဟါညါအံၤဃီန့ၣ် ပကဘၣ်ထီၣ်ကစၢၢ်န့ၣ် ဖးယံာ်မ့ၢ်ပကလီၤဘှံးလီၤတီၤဧါ, ပကဘၣ်ဝံအီၤဒီးထံဒံး, ခါဒီးပအီၣ်မ့ၤဒ်တဂၤခံခွါသၢခွါလံ, လၢဒဲလၢပှၢ်ပူၤလီၤ ပအီၣ်မ့ၤနီၤ ပတတုၤလၢပတၢ်ပနီၣ်အဖီတၢၣ်ဒံးဘၣ်. အဃိသတးန့ၣ်နီၤ ယဒီပုၢ်ဝဲၢ် အဝဲယပုၢ်ဒ့ခွါတဂၤအံၤ အမၤစ့ၢ်ကီး YouTube စ့ၢ်ကီးနီၤ, အဝဲ YouTube channel န့ၣ် မ့ၢ်ဝဲဒၣ်ကီၢ်သူလ့ၤခ့နီၤ, ကီၢ်သူလ့ၤခ့ နမ့ၢ်ထံၣ်ဘၣ်ယတၢ်ဂီၤမူတခါအံၤနီၤ, ဒီးယဃ့ဝံသးစူၤဒီပုၢ်ဒီဝဲၢ်လၢလဲၤကွၢ်ဘၣ် ယပုၢ်ဒ့ဒ့တဂၤအံၤ အ YouTube channel က့နီၤ, အဝဲန့ၣ် နဟ့ၣ် ကညီဘၣ်ဂ့ၢ်ဘၣ်သးလၢပှၤကညီနီၤ ဒီပုၢ်ဝဲၢ်နီၤ, ဘၣ်မနုၤလဲၣ်လၢပှၤတဲယၤအါဂၤ ဘၣ်မနုၤလၢနတမၤလၢကၠီၣ်တဲၣ်ကျီၢ်န့ၣ် တဲကၠီၣ်တဲၣ်ကျီၢ်လီၤကရဲပြး, နဟ့ၣ်တၢ်သိၣ်လိလၢကၠီၣ်တဲၣ်ကျီၢ်လီၤကရဲပြး ဘၣ်မနုၤလဲၣ်နတမၤလၢကၠီၣ်တဲၣ်ကျီၢ်, ယကဲပှၤကညီ ယအဲၣ်ဒိးထုးဖျါထီၣ်ကညီဝီသရဲမ့ၢ်ဂ့ၤ ကညီတၢ်ကတိၤအက့ၢ်အကူမ့ၢ်ဂ့ၤ, ယအဲၣ်ဒိးလၢယဒီပုၢ်ဝဲၢ်ပှၤကညီကထံၣ်, ဘၣ်မနုၤယကဲပှၤကညီ တမ့ၢ်လၢယကဲကလုာ်ကါဃၢၤဘၣ်. OK, ပတဲပှဲၤအံၤလီၤ တုၤလၢပလဲၤမးဒီး ပကထံၣ်က့ၤနီၤ, ကဲ နဒိဝဲယပုၢ်ဒ့ခွါ အဝဲအဝံထၢၣ် အဝဲ တၢ်အီၣ်လၢဝ့ၢ်ပူၤတပၣ်နီတမံၤ အိၣ်တၢ်နၢမူနၢဆှါဒီး ဘုဘ့ၣ်ဘုသးယတၢ်န့ၣ်ဃၢတံၢ်နီၤ ပကလဲၤဃုအီၣ်ဆူညါခီ, ပကလဲၤဃုအီၣ်လၢပှၢ်ပူၤတၢ်အီၣ်, အိၣ်ဒၣ်ထဲဘုဘုသးဒီးတၢ်နၢမူနၢဆှီခဲလၢာ်, ပသးသူၣ်ပသးသၣ်မတၤဒ်လဲၣ်တဲတသ့ဘၣ်. OK လဲၤကွၢ်တကိးဒီပုၢ်ဒီဝဲၢ်, ကိး, ကဲ ဒီပုၢ်ဒီဝဲၢ်ဧၢနီၤ, ဟဲထီၣ်တၢ်ကစၢၢ်ပဟးလၢပှၢ်ပူၤအံၤ, ဟးဂ့ၤပုၢ်ဒ့လၢ Alaska တဂၤ, အဝဲတူၢ်စိသးနၢကသံၣ်နၢလၢတၢ်ဖီလာ်န့ၣ်, ခီၣ်ထံးဒုးဝဲကၠီဒံၣ်နိသးမၤပ့ၤလီၤ, ကၠီဒံၣ်နိသးပှၢ်ထီၣ် ကၠီဝါကျိၣ်ဟီဒုး, ကၠီဝါကျိၣ်ဟီဒုးထီၣ်တုၤလံ, က့ၤဘၣ်က့ၤလီၤကွၢ်ကၠူၣ်က့ၤအီၤမး, ဟဲထီၣ်တပူၤဃီလီၤ လၢကၠီသ့ၣ်ခံဂီၤ, လၢသ့ၣ်ခံန့ၣ်, Are you okay? On the trees. You can ask for police for fair trees. Yeah, yeah. တၢ်ယဒိးချံၣ်သးလၢအဝဲ How far we want to go? That is 3 ကမိၣ်. 3 ကမိၣ်. 3 ကမိၣ်. 3 ကမိၣ်န့ၣ် တဲလၢပှၤကညီကျိာ်ဒ် 3 ကမိၣ်န့ၣ် 3 ကမိၣ်န့ၣ် အအိၣ်ဒၣ်တကမိၣ်လီၤနီၤ. ကစၢၢ်နဘၣ်ထီၣ်သၢကမိၣ်ခီမ့ၢ်. သၢကမိၣ် သၢကမိၣ်. OK. 2 ကမိၣ်. 2 ကမိၣ်. OK. ယကက့ၤကွၢ်က့ၤ ယဒီ ယပုၢ်ဒ့ခွါ ဒ့ဒ့လၢ Alaska တဂၤထံၣ်နီၤ, ယဆိကမိၣ်လၢကလီၤဘှံးလီၤတီၤ, ထီၣ်ဝဲတကဲလၢၤဘၣ်, ထီၣ်လံ, မိၢ်န့ၣ်, မိၢ်န့ၣ်နီၤ, Are you okay, bro? မိၢ်န့ၣ်, လီၤဘှံးမနုၤဝဲဒၣ်, လီၤဘှံးအိၣ်ဒံးတကမိၣ်ပှၢ်သံဒံး, ကၠီဒီးတလိၣ်ဘၣ်, ထီၣ်ဃီဆိကမိၣ်သးလၢနဟဲ, မၤတသ့လၢၤဘၣ်, OK. က့ၤထီၣ်ကဒါ, တထီၣ်တၢ်အံၤ တတုၤဒံးဘၣ်ဒီပုၢ်ဝဲၢ်နီၤ, အိၣ်ဒံးတကမိၣ်ဒီး ပကဘၣ်လဲၤ ဒီၣ်ဃီၤဝဲလီၤလီၤတၢ်န့ၣ် ကအိၣ်ဝဲဒၣ် 3 ကံလိမး, 3 ကံလိဘျီန့ၣ် ပကတုၤလၢတၢ်ပနီၣ်အလီၢ်, ဘျီပကဆးလီၤစခါနီၤ, ယပုၢ်ဒဲဂၤတတူၢ်စိဘၣ် ယသ့ၣ်ညါဝဲဟးက့ၤလၢယအိၣ်ကန့ၢ်တၢ်ဂံၢ်တၢ်ဘါ ဒီးအဝဲကလီၤဃဲၤ ယသ့ၣ်ညါ မ့ၢ်ခါဆူၣ်ဒုးတလိၣ်တဲဘၣ် ယဆိကမိၣ်သးလၢ အနးကီၤလၤသူအဖှဲး အဝဲ ပတဲယၤလဲၣ် R6 အဖှဲးဧါဒီး ယကွၢ်ထံကွၢ်ထံတမ့ၢ်လၢပှၤကညီဒီး ဟဲလၢကၠီသ့ၣ်ခံအိၣ်ခိးတၢ်လၢန့ၣ် အိၣ်ခိးဒံး အိၣ်ခိးဒ့ဖိဧါနီၤ. မ့ၢ်ဘၣ် ဟဲထီၣ်ဘုဘု အဝဲပၢၢ်ထီၣ်ခါလံနီၤ. အဝဲဒၣ်ပသးဂၤန့ၣ် အတဟး ညီနုၢ် အဝဲဒၣ်ကစၢၢ်ကျါကလိကျါဘၣ်မးနီၤ. မ့ၢ်ဘၣ် Other friends and thank you very much. Okay, yes. We can the small. Okay, thank you very much. I can give you. A small. Yes, yes. I got five shares. Can you this? And the five shares. Five shares. Okay, okay. ဃ့မ့ၣ်အူသ့နၤဝဲ ဟဲထီၣ်လၢ ကၠီဒဲးလၢ လၢန့ၣ်ဆ့ၣ်နီၤဝဲ ဘၣ်တုၤလၢတၢ်ဖီခိၣ်မးကိညါဒိၣ်ဆံး. Okay နီၤ ပဟဲထီၣ်ကစၢၢ်တဟါညါအံၤ ယံာ်ဒိၣ်မးနီၤ ခီလၢပတိလိာ်သးဒီး ယပုၢ်ဒ့ ဒ့ဒ့ အဝဲဟဲက့ၤလၢကီၢ်အမဲရကၤ Alaska နီၤ ဒီးကဟဲအိၣ်ယၤတနံၤနံၤဒီး တၢ်တံၢ်မုၢ်တံၢ်တၢ်အီၤ ယဆိကမိၣ်လၢယကဒုးထီၣ်လီၤဃဲၤအီၤကစၢၢ်စဲးဖိ အဲၣ်ဒိးဟဲက့ၤအိၣ်ယၤန့ၣ်ကွၢ် တီၢ်ပျံၤလီၤ ကွၢ်ထံထံဒီး တဲဝဲသးလဲၤမၢလီၤမ့ၤ ဖးကဖီဒီး ပှၤဆိကမိၣ်သးလၢကီၤလၤသူ ပှၤအိၣ်ခိးသးန့ၣ် မ့ၢ်နကအီၣ်မတၤဒုညၣ်လဲၣ် အဃိသတးန့ၣ် အဝဲန့ၣ် ပှၤဆိကမိၣ်ယၤန့ၣ် နာ်က့ဒီးအဂ့ၤတဘိက့ နမ့ၢ်လဲၤလၢကီၤလၤသူစဲဒီး နအီၣ်ခီလီက့လီၤ. မ့ၢ် အဝဲတမံၤဒီးန့ၣ် တနံၤညါအံၤနီၤ ပဟဲထီၣ်တၢ်ကစၢၢ်အံၤ န့ၢ်ခံကမီၤတဘူးလံဘၣ်. ယဆိကမိၣ်သး 7 ကံလိန့ၢ်လံနီၤ. 7 ကံလိအိၣ်ဒီး ပကဘၣ်လဲၤဒံးနီၤ. အဝဲထီၣ်ကစၢၢ်ထီၣ်ဘးန့ၣ် ပပာ်လီၤဝဲ 1 ကံလိလီၤဒီးန့ၣ် ပပာ်လီၤဝဲ 3 ကံလိ ပအိၣ်ဒံး 4 ကံလိခဲလၢာ်ခဲဆ့ဒီး ပကတုၤလၢစခါလၢပကစးလီၤဒီး ပကဃုအီၣ်ဃုအီၣ်က့ၤတၢ် အနးဒိၣ်မးလီၤ ဒီပုၢ်ဝဲၢ်နီၤ လၢကစၢၢ်ကလိကျါအံၤ ခီတုၤလၢပလဲၤတုၤန့ၣ် ပကဒုးကွၢ်ဒီး ဒီပုၢ်ဒီဝဲၢ်လၢဖးထူနီၤ အဝဲဖးဝါလၢပ ဟဲထီၣ်တၢ်အံၤ လီၤဘှံးလီၤတီၤဒိၣ်မး ပဘၣ်အိၣ်ခိးယပုၢ်ဒ့ဝဲ ဘၣ်နၢက့ၤကသံၣ်နၢ မ့ၢ်လၢ နအဲၣ်ဒိးတဲယၤတၢ်လဲၤခီဖျိဟဲထီၣ်ကစၢၢ်တနံၤညါ. ပှၤတၢ်လဲၤခီဖျိတနံၤညါဒီး ဒီပုၢ်ဒီဝဲၢ်နီၤ မိၢ်န့ၣ် စးလၢ စးထီၣ်ဟးတုၤလၢတီၤပျၢ်ဒ့, တီၤပျၢ်ဒ့တုၤလၢ ဖဲဒီး သနာ်က့ဒီပုၢ်ဒီဝဲၢ်လၢမ့ၢ်အဲၣ်ဒိးဟဲက့ၤ ဟဲက့ၤဟးကွၢ်ပၠးမးနီၤ, ဟဲက့ၤဟးသ့, သနာ်က့ကဲဝဲတၢ်ဂံၢ်တၢ်ဘါတခါအံၤလီၤ, တၢ်ဆိၣ်ချ့အဂီၢ်တခါ ပာ်သ့လီၤ. သနာ်က့ဒီး တဘၣ်တဲလၢနကၠီဒံနိ နကၠီဝါကျိၣ် နကၠီသ့ၣ်ဃံၣ်မၤနးအီၣ်ဃီသုတဂ့ၤ တၢ်သုဘၣ်သးဟဲက့ၤဟးလၢယအိၣ်ဒီး မ့ၢ်ဝဲ မ့ၢ် ဝဲ ပတၢ်လဲၤဃုအီၣ်ဃုအီၣ်လၢ ကအီၣ်ဘၣ်အဂီၢ် တၢ်မုၢ်လၢ်အိၣ်ဂီၢ်န့ၣ် ပဘၣ်လဲၤမ့ၢ်ယံၤက့ၤလၢ ပှၤလၢအဂ့ၤ ပှၤလၢအယီၤ, နလဲၤသံကွၢ်ဝဲကၠီကၠီသ့ၣ်ခံဒ်အမံနီၤလၢသ့ၣ်ခံန့ၣ်ကျိၣ်, အဆိကမိၣ်ဝဲဒ်လဲၣ် ဟဲတၢ်တနံၤညါလီၤဘှံးယၤန့ၣ်, ဟဲထီၣ်အိၣ်ခိးတၢ်လၢသ့ၣ်ခံန့ၣ်. Okay ကၠီသ့ၣ်ခံ, နလီၤဘှံးယၤ နဟဲထီၣ်တနံၤညါနထီၣ်ကစၢၢ်. မ့မ့ၢ်ကၠီသ့ၣ်ခံန့ၣ် တၢ်မ့မ့ၢ်တၢ်မ့ၢ်အတၢ်လီၢ်မးနီၤ, ကၠီသ့ၣ်ခံန့ၣ် ဘၢဘှၢလီၤ, ကၠီသ့ၣ်ခံအိၣ်ဘှံးလၢသ့ၣ်ခံ. ဒီပုၢ်ဒီဝဲၢ် အဝဲယအဲၣ်ဒိးသံကွၢ်လၢကီၤလၤဝါကျိာ်တစဲးဖိနီၤ, ကၠီသ့ၣ်ခံ, I want to ask you about English. Can you answer me? The can do one ကမီၤ. Okay. And then three strike and two ကမီၤ. When the three ကမီၤ and let go with the blossom. Okay. This is not, we have a two step, okay? Okay. We continue the three step. Okay, okay. Three step. Okay, you continue. You continue. အဝဲဒၣ်ဘၣ်လဲၤဖးယံာ်. Okay, yeah, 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 yeah. ကဘၣ်လဲၤဖးယံာ်ဒံး. Okay. န့ၣ် အဝဲဒၣ် ဒ်သိးယပုၢ်ဒ့ဟးက့ၤလၢအမဲရကၤနီၤ, တၢ်လီၢ်လၢပှၢ်ကျါဟးဝဲနီတဘျီ ဒ်မ့ၢ်အတၢ်ဘှံးအီၤယဲမး, ပဝဲဒၣ်န့ၣ် ပဟးလံဝဲ အဝဲတဲဒၣ်အမိၢ်န့ၣ် ယဲဒၣ်န့ၣ် အဖးပံာ်လံလီၤ. အဝဲအမိၢ်န့ၣ်န့ၣ် အဘီၣ်ဖျၢၣ် ယဲဒၣ်န့ၣ် အဖးပံာ်မးနီၤ. မ့ၢ် မ့ၢ် မ့ၢ်. Okay နီၤ. Okay, okay. Okay, နၤဒ်ပကဘၣ်လဲၤသုညါဒံးဝဲ, သုဒံးဘၣ်တၢ်လီၤ. ခဲနီၤ, အဝဲပတၢ်လဲၤတၢတပတီၢ်န့ၣ်နီၤ ပအဲၣ်ဒိးဒုးထံၣ်ဒီပုၢ်ဒီဝဲၢ်သ့ၣ်တဖၣ်နီၤ လၢ အကွၢ်ပ video clip သ့ၣ်တဖၣ်နီၤ, ဒီးယပုၢ်ဒ့တဂၤလၢအဝဲမ့ၢ် ပတဲယၤလဲၣ် ကီၢ်သူလ့ၤခဲနီၤ အဝဲအိၣ်စ့ၢ်ကီးဒီး YouTube live ဒီးအဲၣ်ဒိးဟးက့ၤဟးယၤန့ၣ်, ယကစးပၠးဒ်မ့ၢ် ယဆိကမိၣ်မ့ၢ်က့ၤဒီးကလီၤဃဲၤတဘျုးကံလိမး, တလိၣ်နီတမံၤဘၣ်နီၤ, အဝဲတၢ်အဲၣ်ဒိးဟးတခါန့ၣ်ဒီး ပတီၢ်လိာ်သးသ့က့ဘၣ်, ဝဲဒၣ်ဒီးပဟးဒီးယညါပှၢ်လံနီၤ 47 နံၣ်လံ အဝဲဒီးညါဘီၣ်, ဘၣ်ဆၣ်သနာ်က့န့ၣ် ဟးဘၣ်ဝဲတၢ်လီၢ်ယံၤန့ၣ် တၢ်ဒ့စၢၤယံၤန့ၣ် ဘၣ်ဆၣ်လၢထီၣ်ကစၢၢ်ထဲထဲအံၤန့ၣ် အတထီၣ်ဘၣ်ဘၣ်. Okay နီၤ ပစံးဘျုးစံးဖှိၣ်ဒီပုၢ်ဝဲၢ်လၢအကွၢ်ပ video clip သ့ၣ်တဖၣ်, တၢ တဖးနီၤ, ဖးဝါနီၤ, တနံၤညါအံၤဖးဝါ, ခဲမုၢ်ဆ့ၣ်တနံၤန့ၣ် ဖးထူသုကထံၣ်ဘၣ်လၢ ပဃုအီၣ်ဃုအီၣ်ဝံသးစူၤလဲၤသကိးဒီးပှၤတက့ၢ်နီၤ, ပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး.